ရခၢၣ်ကီၢ်စဲၣ်အပူၤ တၢ်ဒုးလၢအကဲထီၣ်တဖၣ်အဃိ လၢကတီၢ်အံၤဆူၣ်ထီၣ်ဝဲလီၤ. ရခၢၣ်သုးမုၢ်ဒိၣ်အတၢ်ထီၣ်ဒုးတဖၣ်အပူၤ သုးကီၣ်ကးတကပၤ လၢခိ ကလံၤ ထံသုးတဖၣ်ပာ်ဖှိၣ်တြီဆၢဝဲဘၣ်ဆၣ် သုးကီၣ်ကးအတၢ်အိၣ်ခိးလီၤတြီဆၢခဲလၢာ် ဘၣ်တၢ်ဒုးဖျိးကွံာ်ဝံၤ မင်းပြား, ကျောက်တော်, မြောက်ဦးဝ့ၢ်အပူၤ သုးကီၣ်ကးအသုးတြိၤဝဲၤလီၢ်ခိၣ်သ့ၣ်, ဒုးယၤဝဲၤလီၢ်ခိၣ်သ့ၣ်, သုးရ့ၣ်ဝဲၤလီၢ်ခိၣ်သ့ၣ်, ပၢၤကီၢ်သုးရ့ၣ်သုးကလၢၤတဖၣ် ပၢၤကီၢ်သုးကလၢၤတအိၣ်တ့ၢ်နီတဖျၢၣ် ထီၣ်ဒုးမၤန့ၢ်ဃာ်ဝဲခဲလၢာ်န့ၣ်လီၤ. သုးကီၣ်ကးတကပၤအသုးကလၢၤတဖၣ်ဘၣ်လီၤကွံာ်ဝဲဝံၤအလီၢ်ခံ အတၢ်ဂုာ်ကျဲးစၢးလၢ ကထီၣ်ဒုးမၤန့ၢ်ကဒါက့ၤဝဲဘၣ်ဆၣ် တမၤန့ၢ်ဝဲလၢၤဘၣ်. ဝ့ၢ်သၢဖျၢၣ်အံၤအပူၤ သုးကီၣ်ကးအသုးကလၢၤတဖၣ် တၢ်ထီၣ်ဒုးမၤန့ၢ်အီၤကန့ၢ်အဂီၢ် တၢ်ဆၢကတီၢ်ယံာ်ဝဲတလါဘျဲၣ်န့ၣ်လီၤ. တချုးလၢတၢ်ထီၣ်ဒုးဒံးဘၣ်အကတီၢ် သုးကီၣ်ကးအသုးကလၢၤတဖၣ် လၢအနံၣ်အလါယံၤတဖၣ်အပူၤ ရခၢၣ်သုးမုၢ်ဒိၣ်တကပၤ ကဝီၤကးတံာ်ဃာ်ဝဲန့ၣ်လီၤ. သုးကီၣ်ကးအသုးကလၢၤတနီၤ ဘၣ်တၢ်ထီၣ်ဒုးမၤန့ၢ်အီၤလၢစှၤသီအတီၢ်ပူၤဘၣ်ဆၣ် တနီၤဒုးယံာ်လၢအနွံတဖၣ်အနွံန့ၣ်လီၤ. လၢကတီၢ်အံၤ ရခၢၣ်ကီၢ်စဲၣ်တၢ်ဒုးတဘျီအံၤအပူၤ သုးကီၣ်ကးတကပၤဒုးဆၢဝဲဒၣ်လၢခိကျဲ ကလံၤကျါ ထံကျါဘၣ်ဆၣ် သူဝဲအါတက့ၢ်ကလံၤကျါဒီးထံကျါဒုးယၤတကပၤန့ၣ်လီၤ. ဖဲလါဖ့ၤဘြူၤအါရံၤ 7 သီဒီး 8 သီ ထံကျါဒုးယၤအပူၤ ရခၢၣ်သုးမုၢ်ဒိၣ်တကပၤဒုးဝဲလၢတၢ်တိာ်ကူၣ်ကျဲၤတုၤလီၤတီၤလီၤအဃိ သုးကီၣ်ကးသုးကဘီသၢခိၣ်လၢာ်ဘၣ်ဟးဂီၤကွံာ်ဝဲလီၤ. ဖဲကဘီဘူးကလီၤဘျၢကတီၢ် တၢ်မၢပာ်လီၤတၢ်စုကဝဲၤ ယူာ်ထီၣ်နီၣ် 100 ဝါဒီး တၢ်ဟ့ၣ်ပလီၢ်အီၤသၢဘျီဘၣ်ဆၣ် တဒိကနၣ်ဝဲဘၣ်အမဲာ်ညါ ဂုာ်ကျဲးစၢးမၤဆၢက့ၤတၢ်ခီဖျိလၢကလံၤကျါတကပၤန့ၣ်လီၤ. သုးကီၣ်ကးအသုးကဘီတဖၣ်အံၤ ဖဲဟဲထီၣ်လၢကျဲဒီတဘိန့ၣ် ထံကျိအကပၤဒူသဝီသ့ၣ်တဖၣ် ခးစိနါစိဃီၤဝဲဒၣ်လၢကျိဖိကျိဖးဒိၣ်တဖၣ် ခးလီၤဝဲလၢတၢ်ပညိၣ်အိၣ်အပူၤ လၢနံၤလၢဟါကိးဆၢကတီၢ်ဒဲး လၢနံၣ်လါယံၤတဖၣ်အပူၤအိၣ်ဝဲဒီး တၢ်မၤနီၣ်မၤဃါသ့ၣ်တဖၣ်အိၣ်ဝဲအဂ့ၢ် ရခၢၣ်သုးမုၢ်ဒိၣ်တကပၤတဲဝဲန့ၣ်လီၤ. အတၢ်ခးလီၤတၢ်တဖၣ်အပူၤ ထံဖိကီၢ်ဖိကမျၢၢ်တဖၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲကိးမုၢ်နံၤဒဲးအဃိ ဘၣ်တၢ်မၤဆၢက့ၤအီၤဒ်သိးအံၤအဂ့ၢ်ပာ်ဖျါဝဲလီၤ. သုးကီၣ်ကးတကပၤလၢကတီၢ်အံၤ ရခၢၣ်ကီၢ်စဲၣ်တၢ်ဒုးတၢ်ယၤတဖၣ်အပူၤ သူဝဲထံသုးတကပၤဘၣ်ဆၣ် ရခၢၣ်သုးမုၢ်ဒိၣ်တကပၤ ခီၣ်ဆၢဒုးဝဲန့ၢ်ဂ့ၤဂ့ၤန့ၣ်လီၤ. သုးကီၣ်ကးအသုးကလၢၤလၢအိၣ်တ့ၢ်သ့ၣ်တဖၣ် လၢချုးဆၢချုးကတီၢ်ကပာ်လီၤတၢ်စုကဝဲၤအဂီၢ် တၢ်ဟ့ၣ်ပလီၢ်ဒုးသ့ၣ်ညါအီၤကဒီးအဂ့ၢ် ရခၢၣ်သုးမုၢ်ဒိၣ်တကပၤ ဘိးဘၣ်ပာ်ဖျါဃာ်ဝဲန့ၣ်လီၤ.